ဒီပုၢ်ဒီဝဲၢ် မူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဆိန့ၣ်ဒီးကဘိးဘၣ်သ့ၣ်ညါဆိဘၣ်စၢၤ ဒီပုၢ်ဒီဝဲၢ်လၢအဆှၢခီၣ်စ့သ့ၣ်တဖၣ်နီၤ, တနီၤနီၤဒုးကအိၣ်ခိးကွၢ်ဝဲဒၣ်မံၤဒုးတဘျုးသီလံ. တၢ်လၢတၢ်ကတီၤညါအံၤမၤသးပှၤဆှၢခီၣ်ကျိၣ်စ့ကတံၤတံၤကထီထီဘၣ်ယၤမၤသးတဘၣ်လီၢ်ဘၣ်စးဘၣ်နီၤ, တဘၣ်လီၢ်ဘၣ်စးဘၣ်န့ၣ် အဝဲဒၣ်တနီၤနီၤန့ၣ်ဒီးဆှၢခီၣ်စ့ဒီး ပှၤမံၤကစၢ်သ့ၣ်တဖၣ်တအိၣ်ဘၣ်နီၤ, ပှၤမံၤကစၢ်တအိၣ်ဘၣ်န့ၣ် ကဟဲက့ၤဒီးလၢမုၢ်နံၤမုၢ်သီယံာ်ကဒီး အဃိသတးဒီးန့ၣ်ဒီး တၢ်ကွၢ်စးလဲလဲလီၤ. အဃိသတးန့ၣ်ဒီးမၤတဘၣ်ဘၣ်, ယဆိကမိၣ်သးလၢခဲမဟါနီၤ ပှၤလၢအဆှၢခီၣ်စ့လၢယပာ်ဖျါထီၣ်န့ၢ်အီၤသ့သ့ၣ်တဖၣ်န့ၣ် ယကပာ်ဖျါထီၣ်န့ၢ်က့ၤအီၤလၢခဲမဟါန့ၣ်လီၤ. လၢအသ့သ့ၣ်တဖၣ်နီၤ, လၢအဘၣ်ဂီၢ်လံသ့ၣ်တဖၣ်န့ၣ် လၢတဘၣ်ဂီၢ်ဒံးဘၣ်ဒီးအိၣ်ခိးကွၢ်စၢၤနီၤ. အဝဲဒၣ်အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါဆိပာ်စၢၤန့ၣ်လီၤ. ကဲ, လဲၤလၢတၢ်ကစီၣ်နီၤ, တၢ်ကစီၣ်န့ၣ် အဝဲဒၣ် တဂီၤညါယဟံးန့ၢ်ဝဲဒၣ်တၢ်ကစီၣ်နီၤ လၢအဝဲ Thai Post တခါ, အနီၢ်ကီၢ်တၢ်ကစီၣ်တခါန့ၣ် ဘၣ်တၢ်ကွဲးလီၤဝဲဒၣ်လၢမဟါတနံၤလံ. Thai Post ကွဲးလီၤဝဲဒၣ်လၢမဟါတနံၤလံ. တၢ်ကစီၣ်တခါန့ၣ် အခိၣ်တီန့ၣ် အဝဲဒၣ်ကွဲးဝဲဒၣ်ဒ်အံၤနီၤ, တဲဝဲဒၣ်လၢ ชาวบ้านเอือมระอาพฤติกรรมตำรวจทำตัวกร่าง ไม่ให้เกียรติศาสนสถาน บุกโรงพัก ไล่ออกจากพื้นที่ နီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်ဖဲ 26 နီၤ 4 2023 မုၢ်ဃ့ၢ်လီၤ 2 နၣ်ရံၣ်ဒီး 6 ပနံး နီၤ, တဲဝဲဒၣ် တဲဝဲပှၤသဝီဖိသ့ၣ်တဖၣ်န့ၣ် နီၤ တၢ်ဘျဲဘၣ်အီၤ တဲဝဲဒၣ် ခီနီၤ ဝံသးစူၤမၤလိထီၣ်က့ၤ တၢ်ဘျဲဘၣ်အီၤဘၣ်ဃးဒီးပၢၤကီၢ်သ့ၣ်တဖၣ် မၤထီၣ်အသး နီၤ လီၤဒူလီၤဟ့ထီၣ်အသး ဝံၤဘျီန့ၣ် တဲဝဲဒၣ်တဟ့ၣ်တၢ်ယူးယီၣ်လၢတၢ်ဘူၣ်တၢ်ဘါအလီၢ်ဘၣ်. အဃိသတးန့ၣ် ပှၤသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သး ဒီးလဲၤနီၣ်စံၣ်ကွံာ်ဝဲဒၣ်ပၢၤကီၢ်သ့ၣ်တဖၣ်န့ၣ်လီၤ. အဝဲန့ၣ် တၢ်ဂ့ၢ်န့ၣ် ကဲထီၣ်ဝဲဒၣ်အသး နီၤ လၢတၢ်လီၢ်တတီၤဃီ ဒီးတၢ်အိၣ်ဖှိၣ်သရၣ်တဂၤ လၢဘၣ်တၢ်ဆိကမိၣ်ကမၣ်အီၤလၢအမၤလဲၤမၤကၤကသံၣ် ဝံၤဘျီန့ၣ်ဒီး ဘၣ်တၢ်ဖီၣ်တၢ်စၢၤတၢ်ထိတၢ်ထူတံၢ်အီၤ နီၤ ဘၣ်ဒိဘၣ်ထံးတဂၤတၢ်လီၢ်န့ၣ်လီၤ. နီၤ မ့ၢ်တဲလိၤလိၤန့ၣ် ကဲဝဲဒၣ်တၢ်ကစီၣ်ခံခါတခါသ့ၣ်သ့လီၤ. နီၤ ဘၣ်ဃးဒီးပတၢ်အိၣ်ဖှိၣ်သရၣ်တဂၤအံၤအဂ့ၢ်အကျိၤ နီၤ အဃိသတးဒီးန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, နီၤ ပှၤသဝီဖိလၢကလယၤ လၢကလယၤနံဝတနၤ အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်ဝဲဒၣ်အသး နီၤ လဲၤဝဲဒၣ်ဆူပၢၤကီၢ်ရူ နီၤ မၢနီၣ်စံၣ်ကွံာ်ဝဲဒၣ်ပၢၤကီၢ်ခိၣ်ခံဂၤတဂၤ နီၤ ယိၤကိးဝဲဒၣ် รองผู้กำกับสอบสวน ဘၣ်ဃးဒီး အဝဲဒၣ် สอบสวน တကပၤ နီၤ ဘၣ်ဃးဒီးတၢ်ဃိထံ တၢ်မူးတၢ်ရၤတကပၤ အခိၣ်ခံဂၤတဂၤ တဲဝဲဒၣ် ဝံၤဘျီန့ၣ် ဒီးပၢၤကီၢ်အဂၤသ့ၣ်တဖၣ်ခဲလၢာ်န့ၣ် လွံၢ်ဂၤ လွံၢ်ဂၤ နီၤ လွံၢ်ဂၤ ဒီးအဝဲဒၣ်ပၢၤကီၢ်ခိၣ်ခံဂၤတဂၤ အဃိသတးဒီးန့ၣ် ကဲဝဲဒၣ်ခဲလၢာ်န့ၣ် ယဲၢ်ဂၤ ပှၤသဝီဖိလဲၤဝဲနုာ်ဝဲတဲဝဲဒၣ် နီၤ ပၢၤကီၢ်ယဲၢ်ဂၤအံၤန့ၣ် မ်အဝဲကဘၣ်တၢ်နီၣ်စံၣ်ထီၣ်ကွံာ်အီၤ လၢ 7 သီအတီၢ်ပူၤ တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ပၢၤကီၢ်ယဲၢ်ဂၤအံၤန့ၣ် သူတၢ်စံးတၢ်ကတိၤဒီးပှၤသဝီဖိသ့ၣ်တဖၣ်န့ၣ် တမုာ်နီတစဲးဘၣ်. ဝံၤဘျီန့ၣ် တဲဝဲဒၣ် နီၤ တဟ့ၣ်တၢ်ယူးယီၣ်ဆူတၢ်ဘူၣ်တၢ်ဘါအလီၢ်ဘၣ်. အဃိသတးန့ၣ်ဒီး တဲဝဲဒၣ်ကဲထီၣ်မးပှၤသဝီဖိသ့ၣ်တဖၣ်န့ၣ် တၢ်ဘျဲဘၣ်အီၤတကဲလၢၤဘၣ် နီၤ တကးဒံးစ့ၢ်ကီးဘၣ် တဲဝဲဒၣ်လၢ ကူၣ် နီၤ ကတိၤ ကတိၤမၤပျံၤမၤဖုးဝဲဒၣ် သရၣ်သမါ နီၤ လၢအကဲဝဲဒၣ်တၢ်ဘူၣ်တၢ်ဘါသရၣ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ နီၤ လၢပအိးထီၣ်ဃာ်ဝဲဒၣ် အခိၣ်တီ နီၤ ဘၣ်ဃးဒီးတၢ်ဂ့ၢ်ခဲလၢာ် လၢယကစံးကတိၤဒုးသ့ၣ်ညါသကိး တမူတကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. ယမ့ၢ်အိၣ်ဃဲးဃဲးန့ၣ် ယတဲတၢ်ဘၣ်လီၤယတကူးဘၣ်. ယကတဲလီၤတၢ်ကစီၣ်ဃဲးကူးထီၣ်ဃဲး, တၢ်အံၤဘၣ်ဒီးမုၣ်ကီၤလံၢ်နီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဖဲ 26 4 2023 နီၤ ဖဲပၢၤကီၢ်ရူမဲာ်ညါ နီၤ ပၢၤကီၢ်တၢ်လီၢ်န့ၣ်ဒီး ကိးဝဲဒၣ်လၢ ကလယၤနံဝတနၤ နီၤ ပၢၤကီၢ်ရူမဲာ်ညါန့ၣ် ပှၤသဝီဖိလၢလီၢ်ကဝီၤဖဲန့ၣ်န့ၣ် နီၤ လၢကလယၤနံဝတနၤအတၢ်ပၢ လၢဝ့ၢ်ကံၢ်မဲန့ၣ် နီၤ ကအိၣ်ဝဲဒၣ်အဂၤ 100 အသုဝဲသ့ၣ်တဖၣ်န့ၣ် လဲၤပာ်ဖှိၣ်ထီၣ်ဝဲဒၣ်အသး ကၠီၤဃုာ်ဝဲဒၣ်ဒီးလံာ်မဲာ်ဖျၢၣ်ထီဒါသ့ၣ်တဖၣ်န့ၣ် နီၤ ဒီးအဝဲဒၣ်ဆှၢထီၣ်ဝဲဒၣ်လံာ် နီၤ လၢပှၤဘၣ်မူဘၣ်ဒါ ခိၣ်ဖးဒိၣ်ဖဲန့ၣ်န့ၣ်အအိၣ် လၢတဲဝဲဒၣ်မ့ၢ်သ့န့ၣ် နီၤ မ် နကပျီကွံာ် သုးကွံာ် အဝဲဒၣ်ပၢၤကီၢ်ခိၣ်ခံ ဘၣ်ဃးဒီးတၢ်ဃိထံတၢ်မူးတၢ်ရၤတဂၤအံၤ ဒီးအပှၤခဲလၢာ်န့ၣ် လွံၢ်ဂၤ မၢဟးထီၣ်ကွံာ်လၢလီၢ်ကဝီၤအဝဲအံၤ, ဘၣ်မနုၤအဃိသတးလဲၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် ဖဲအမ့ၢ်မၤတၢ်ဖံးတၢ်အဆၢကတီၢ်ခါန့ၣ် ယိၤတၢ်ကစီၣ်တဲဝဲဒၣ် เนื่องจากไม่พอใจการปฏิบัติหน้าที่ของเจ้าหน้าที่ตำรวจทั้งห้านาย အသးတမုာ်ဝဲဒၣ်ဘၣ် ဘၣ်အသးတမုာ်ဘၣ် လၢပၢၤကီၢ်ယဲၢ်ဂၤအံၤန့ၣ် အတၢ်ဖံးတၢ်မၤ အဃိသတးဒီးန့ၣ်ဒီး အဝဲဒၣ်ဆှၢထီၣ်ဝဲဒၣ်လံာ်ဆူ ပၢၤကီၢ်ခိၣ်တဂၤ ကိးဝဲဒၣ် พันตำรวจเอก ธนัญชัย สิริวรรณา အဝဲကဲဝဲဒၣ်ပၢၤကီၢ်ခိၣ်ဖးဒိၣ် ဖဲကလျာဏီဝฒနအအိၣ်န့ၣ်လီၤ. ဝံၤဘျီန့ၣ် အဝဲစံးဝဲဒၣ်ဒ်အံၤ အဝဲဒၣ်ပၢၤကီၢ်ခိၣ်ခံဂၤတဂၤဘၣ်ဃးဒီးတၢ်ဃိထံ တၢ်လၢပၢၤကီၢ်န့ၣ် ပကတဲတ့ၢ်မးလၢအမူဒါအိၣ်ဒီဒူၣ်ညါ လၢရူ လၢပၢၤကီၢ်ရူတဖျၢၣ်အပူၤန့ၣ် အဃိသတးဒီးန့ၣ်ဒီး အဝဲ တၢ်တဂၤအံၤန့ၣ် လၢပှၤလဲၤနီၣ်စံၣ်ဂီၤန့ၣ် အဝဲန့ၣ်ဘၣ်ဃးဒီးပှၤဃိထံတၢ်မူးတၢ်ရၤအခိၣ်ခံဂၤတဂၤ ပှၤသဝီဖိတဲဝဲဒၣ်ဒ်အံၤ နပှၤဖးဝဲန့ၣ် အိၣ်ဒီးအသကဲးပဝး လၢတယူးယီၣ်ပာ်ကဲပှၤသဝီဖိဘၣ် ဖဲပှၤသဝီဖိ လဲၤ တီၣ်ထီၣ်တၢ်မူးတၢ်ရၤတမံၤလၢ်လၢ်မ့ၢ်ဂ့ၤ လၢပၢၤကီၢ်ရူအပူၤန့ၣ် ဝံၤဘျီန့ၣ်ဒီး တဲဝဲဒၣ်သူဝဲဒၣ်တၢ်ကတိၤသ့ၣ်တဖၣ်န့ၣ် တမုာ်ဒီးပှၤသဝီဖိဘၣ်. ဝံၤဘျီန့ၣ် ယိၤတဲဝဲဒၣ် แสดงพฤติกรรมที่ไม่เหมาะสมหลายครั้ง အိၣ်စ့ၢ်ကီးဒီးတၢ်ပာ်ဖျါထီၣ်တၢ်သကဲးပဝးလၢတကြၢးတဘၣ်ဘၣ်တဘျုးဘျီညါ တၢ်တခါအံၤန့ၣ် ယဆိကမိၣ်သးကမ့ၢ်လၢ ကတဲဆူၣ်တဲဆါပှၤသဝီဖိအသးနၤ, နတကျိးတကျ့ဘၣ်န့ၣ် မ့ၢ်ဘၣ်ကျိးတခိၣ်ဃီ, ဟ့ၣ်တၢ်ဒိမၤတၢ်ကန့ၣ်မး, ဒ်န့ၣ်န့ၣ် တဲဝဲဒၣ် အဘျီတစှၤဘၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်လၢတယူးယီၣ်တၢ်ဘူၣ်တၢ်ဘါအလီၢ်ဘၣ်, တယူးယီၣ်တၢ်ဘူၣ်တၢ်ဘါအလီၢ်ဘၣ်န့ၣ် ဒ်အမ့ၢ် တၢ်အီဝဲဒၣ်မိးထူ လၢတရီးပူၤ လၢပှၤခရံာ်ဖိအတရီးပူၤ ဖဲတဲဝဲဒၣ် တၢ်အိၣ်ဖှိၣ်အိၣ်ဝဲဒၣ် အခီပညီန့ၣ် လၢသဝီပူၤန့ၣ်ဒီး ဘၣ်ဘျီတၢ်အိၣ်ဖှိၣ်န့ၣ်အိၣ်, တၢ်အိၣ်ဖှိၣ်အိၣ်န့ၣ်ဒီး ဘၣ်ဘျီဒ်သိးဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် ကလိၣ်ဝဲဒၣ်ပၢၤကီၢ် ကလိၣ်ဝဲဒၣ်ကရူၢ်ခိၣ် ကလိၣ်ဝဲဒၣ်သဝီသးပှၢ်သ့ၣ်တဖၣ်, အဃိသတးဒီး တဲဝဲဒၣ်နပှၤတဂၤအံၤန့ၣ် အမ့ၢ်လဲၤအိၣ်ဖှိၣ်လၢတရီးပူၤန့ၣ် အအီမိးထူတဲဝဲဒၣ် အီမိးထူတယူးယီၣ်ပာ်ကဲတၢ်ဘူၣ်တၢ်ဘါလီၢ်ဘၣ်. ဝံၤဘျီန့ၣ် တဲဝဲဒၣ် ขณะไปประชุม โดยไม่สนใจเนื่องจากหมู่บ้านดังกล่าวเป็นหมู่บ้านปลอดอบายมุข တဲဝဲဒၣ်အနီၢ်ကီၢ်န့ၣ် သဝီအဝဲန့ၣ် မ့ၢ်သဝီတဖျၢၣ်လၢ တၢ်တဘၣ်အီသံးအီမ့ၤအီမိးဘၣ် တဲဝဲဒၣ်, ဘၣ်တၢ်ပာ်ပနီၣ်ဃာ်ဝဲဒၣ်ကန့ၣ်န့ၣ် ဖးယံာ်လံ တကးဒံးဘၣ် ဘၣ်တၢ်ကွဲးနီၣ်စ့ၢ်ကီးလံာ်မဲာ်ဖျၢၣ်သ့ၣ်တဖၣ်န့ၣ် အိၣ်စ့ၢ်ကီးဒီးလံာ်မဲာ်ဖျၢၣ် ဘၣ်တၢ်ကွဲးဃာ်ဝဲဒၣ်တကုၤသဝီကပိာ်ကပၤလီၤ. လၢသဝီဝဲအံၤန့ၣ် တၢ်တဟ့ၣ်ခွဲးလၢကအီသံးကအီမ့ၤကအီမိးဘၣ်. နပှၤဖးဝဲန့ၣ်ကိးဝဲန့ၢ်ဝဲလဲၣ် တဲဝဲဒၣ် လဲၤအိၣ်ဖှိၣ်လၢတရီးပူၤအီမိးဖၢမိးဖုဖုဖုကလၢ်, တုၤမ့ၢ်လၢပှၤသဝီဖိလဲၤခွဲးတရူးရၣ်ကံ နတၢ်ခါန့ၣ်ဒုးဘၣ်ဒီး အပိၢ်တဘၣ်တဝၢ်ဘၣ် လၢတရီးပူၤ ထဲန့ၣ်လီၤနၤ တဲဝဲဒၣ်. အဝဲပှၤဃါဆၢထၢၣ်ကဒါက့ၤပှၤလဲၤတဲအီၤသ့ၣ်တဖၣ်န့ၣ် ယိၤတဲဝဲဒၣ် เมื่อชาวบ้านกล่าวตักเตือน กลับพูดจาตะคอกใส่ชาวบ้าน ထံၣ်ဧါန့ၣ် ဃါဆၢထၢၣ်ပှၤသဝီဖိ အဃိသတးဒီးန့ၣ် ခီဖျိလၢအဝဲအတၢ်သကဲးပဝးဒ်အံၤန့ၣ် ဒုးကဲထီၣ်ဝဲဒၣ်တၢ်သူၣ်တမုာ်တၢ်သးတမုာ် လၢပှၤသဝီဖိ ဒီးတၢ်ဘူၣ်တၢ်ဘါတရူးတရၣ်သ့ၣ်တဖၣ် ခိၣ်နၢ်အဖီခိၣ်ဒိၣ်မး ဘၣ်တၢ်တမုာ်ဘၣ်တဲဝဲဒၣ်. ဝံၤဘျီန့ၣ် တဲဝဲဒၣ် အသကဲးပဝးအိၣ်ကဒီးတခါကဒီး တဲဝဲဒၣ်နပှၤဖးအံၤန့ၣ် အသကဲးပဝးအိၣ်ဒ်လဲၣ် နပှၤတဂၤအံၤန့ၣ် မ့ၢ်တဲလိာ်တဂၤဃီ အလဲၤဖီၣ်တၢ်အိၣ်ဖှိၣ်သရၣ်န့ၣ်လီၤ. တဂၤဃီလဲၤဖီၣ်တၢ်အိၣ်ဖှိၣ်သရၣ် အဆိကမိၣ်ဝဲဒၣ်လၢအတၢ်ဆါကသံၣ်န့ၣ် တၢ်တဂၤအံၤလီၤ ဒီးအပှၤန့ၣ်လီၤ. ဝံၤဘျီန့ၣ် အသကဲးပဝးဒ်လဲၣ်န့ၣ် တဲဝဲဒၣ်လဲၤပှ့ၤတၢ်လၢပှၤဆဲပူၤန့ၣ် ယိၤတဲဝဲဒၣ်ဒ်အံၤ นอกจากนี้ยังมีพฤติกรรมไปซื้อของที่ร้านของชาวบ้าน လဲၤပှ့ၤတၢ်လၢပှၤဆဲပူၤ လဲၤတံၤခိၣ်မ့ၢ်ဂ့ၤ တလီၤစ့ဘၣ်တဘျုးဘျီညါ တဲဝဲဒၣ်ဒ်န့ၣ်. ဒီးနလဲၤပှ့ၤတၢ်လၢပှၤဆဲပူၤဒုးတၢ်ပှၤ အဝဲဒၣ်ပှၤလဲၤပှ့ၤတၢ်လၢစ့ဒီး နလဲၤဟံးပှၤတၢ်တလီၤစ့ကျိၤဝဲလဲၣ် နကဲလၢပၢၤကီၢ်ဖးဒိၣ်တဂၤညါဒီး အဃိသတးဒီးန့ၣ် တဲဝဲဒၣ်တၢ်ဘျ့ဘၣ်ပှၤသဝီဖိဒိၣ်မး ဘၣ်ဃးဒီးပၢၤကီၢ်ခိၣ်တဂၤအံၤန့ၣ် အသကဲးပဝး ဘၣ်ဆၣ်သနာ်က့ဒီးန့ၣ်ဒီး ပှၤမၤဘူးအီၤဒီးတဘူးဒိၣ်ဒိၣ်က့ၤဘၣ် ပှၤပျံၤဘၣ်က့ၤ ခီဖျိလၢအဝဲဒၣ်ကဲပၢၤကီၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ အဝဲဒၣ်လၢပၢၤကီၢ်ခိၣ်တဂၤဒီးအပှၤသၢဂၤ ဖဲအပူၤကွံာ်န့ၣ် တဲဝဲဒၣ်လၢ ဖဲအပူၤကွံာ်န့ၣ် အဝဲဒၣ်မၤဒၢၣ်ဝဲဒၣ်တၢ်အိၣ်ဖှိၣ်သရၣ် တဂၤဃီလၢအမံၤလၢ ဘူယုၣ် တးကဲန့ၣ် အဝဲကဲဝဲဒၣ်သရၣ်လၢတရီးတဖျၢၣ်အပူၤ ကိးဝဲဒၣ်လၢ ဟွ့ဟီၣ်အတရီး တၢ်ဂ့ၢ်ဝဲန့ၣ် ကဲထီၣ်အသး တဲဝဲဒၣ်ဖဲလၢလါအ့ဖြ့ၣ် 21 သီ တၢ်တခါန့ၣ် ဒ်ယတဲပၠးက့ၤသုလံ ဖဲသရၣ်တဂၤလဲၤမၤကျိးမၤတဝီဟဲက့ၤန့ၣ်ဒီး အဝဲအိၣ်ခိးတရီးဝဲဒၣ် သရၣ်တဂၤန့ၣ် အခိၣ်ဝံၤဘျီန့ၣ်ဒီး ဆိကမိၣ်ဝဲဒၣ်လၢအတၢ်မၤလဲၤမၤကၤကသံၣ် ဝံၤဘျီန့ၣ်ဒီး ထံးဃာ်ဝဲဒၣ်အစုဒီးသိးခွဲး ဝံၤဘျီန့ၣ်ဒီး ထိဒီးထူတံၢ်ဝဲဒၣ် ဃိဝဲဒၣ် ဘၣ်ဆၣ်နာ်က့ဒီးလၢခံန့ၣ်ဒီး တထံၣ်တၢ်ကမၣ်တၢ်သိၣ်တၢ်သီနီတမံၤဘၣ် အဃိသတးဒီးန့ၣ်ဒီး တဲဝဲဒၣ်လၢ တၢ်ဂ့ၢ်တခါန့ၣ် လီၤကတၢၢ်ကဒီး ကဲထီၣ်ကဒီးဝဲဒၣ်ပှၤသဝီဖိအတၢ်သူၣ်မံသးတမုာ်ဘၣ် နးန့ၢ်က့ၤအလီၢ်တဲဝဲဒၣ် အဃိသတးဒီးအဝဲအံၤန့ၣ် ပှၤသဝီဖိကိးဝဲဒၣ်တကဲဘၣ် လဲၤဝဲဒၣ်လၢပၢၤကီၢ် ပှၤဘၣ်မူဘၣ်ဒါအဒိၣ်ကတၢၢ်လၢန့ၣ်ဒီး မၢပှၤနီၢ်စံၣ်ကွံာ်ဝဲဒၣ် ပၢၤကီၢ်တဂၤအံၤန့ၣ်လီၤ. ဝံၤဘျီန့ၣ် ဖဲပှၤဘၣ်မူ ဝံသးစူၤဖဲသဝီဖိသ့ၣ်တဖၣ် ဆှၢဃီၤဝဲဒၣ်လံာ်လၢ ပၢၤကီၢ်ခိၣ်ဒိၣ်ကတၢၢ် ဖဲ ကလယၤနံဝထနၤ အမံၤလၢ พันตำรวจเอก ธนัญชัย สิริวรรณา အစုပူၤဝံၤဘျီန့ၣ်ဒီး အဝဲဒၣ်ပၢၤကီၢ်ခိၣ်တဂၤအံၤန့ၣ် ကွဲးဝဲဒၣ်ပှၤသဝီဖိ အခၢၣ်စးတနီၤ လၢကလဲၤဆ့ၣ်နီၤကတိၤသကိးတၢ် လၢကဟးဃုသကိးကျဲဟးထီၣ် မ့ၢ်ပကဘၣ်မၤဒ်လဲၣ် လၢခံဘျီန့ၣ်ဒီး အိၣ်သကိးဒီးတၢ်ဆၢတဲာ် တဲဝဲဒၣ်မၤဒ်အံၤ ပှၤသဝီဖိသ့ၣ် သးနၢ်ပၢၢ်သုကစီဒီ လၢသးတကိးလၢအမၤတၢ်တဂၤအံၤနာ်က့ဒီး သးနၢ်ပၢၢ်အီၤက့ၤ အဃိသတးဒီးန့ၣ် တဲဝဲဒၣ်မၤဒ်အံၤ လၢ 7 သီအတီၢ်ပူၤ သးကဃိထံကွၢ်တၢ်ဂ့ၢ်တၢ်ကျိၤတခါအံၤ ဝံၤဘျီန့ၣ်ဒီး သးကဟ့ၣ်အဝဲဒၣ်တၢ်စံးဆၢ လၢခံခီခံကပၤလၢာ် အခီပညီသးတအဲၣ်ဒိၣ်ဆံးဘၣ်, ပှၤသဝီဖိဒီးသးအဲၣ်, ပှၤမၤသကိးတၢ်ဒီးသးဒီးသးအဲၣ်စ့ၢ်ကီး, အဃိသတးဒီးန့ၣ် လၢ 7 သီအတီၢ်ပူၤ သးကဒုးသ့ၣ်ညါက့ၤသုတဘျီကဒီးန့ၣ်လီၤ. ခီဖျိလၢတၢ်ဂ့ၢ်တခါန့ၣ် ဝံၤအလီၢ်ခံဒီး ပှၤသဝီဖိက့ၤဝဲဒၣ်လၢဒၢး နာ်က့ၤယၤက့ၤန့ၣ်လီၤ. ကဲ, တကတၢၢ်ဒံးဘၣ် ဒီပုၢ်ဒီဝဲၢ်သ့ၣ်, တကတၢၢ်ဒံးဘၣ်, ဘၣ်မနုၤအဃိသတးလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဒံး, ဘၣ်တၢ်ခွဲးဖျါထီၣ်ဝဲဒၣ် ပၢၤကီၢ်အဝဲဒၣ်ဃိထံတၢ်အခိၣ်တဂၤအံၤ အဂ့ၢ်အကျိၤ, အဝဲပှၤသဝီဖိအခၢၣ်စးတဂၤ ကိးဝဲဒၣ်မံၤလၢ ကိဝံး ကံးရုံရၢဖထနၤ, ကဲဝဲဒၣ်ပှၤသဝီဖိအခၢၣ်စး လၢကလယၤနံဝထနၤ, အဝဲတဲဝဲဒၣ် ပတၢ်လီၢ်အဝဲအံၤန့ၣ် မ့ၢ်ဒၣ်ပှၤကညီဖိခဲလၢာ်လီၤ. မ့ၢ်ဒၣ်ကလုာ်ဒူၣ်ဖိခဲလၢာ်လီၤ. အဃိသတးန့ၣ် အါဒၣ်တၢ်တက့ၢ်န့ၣ် ပဝဲဒၣ်သ့ၣ်တဖၣ်တဲဝဲ ပတသ့ၣ်ညါထံကီၢ်တၢ်သိၣ်တၢ်သီထဲန့ၣ်တၢ်ဘၣ်. အဃိသတးန့ၣ်ဒီး ဖဲပှၤသဝီဖိသ့ၣ်တဖၣ်ဘၣ်ကိၢ်ဘၣ်ဂီၤ ကလဲၤဝဲဒၣ်လၢပၢၤကီၢ်ရူၢ် ဒ်သိးဒီးကလဲၤတၢၢ်တၢ်ဂ့ၢ်တၢ်ကျိၤတခါခါန့ၣ်ဒီး ဘၣ်ဆၣ်နာ်က့ဒီး တဒိးန့ၢ်ဘၣ်တၢ်မၤစၢၤ မၤကဒီးလံနၤ တဒိးန့ၢ်ဘၣ်တၢ်မၤစၢၤလၢအဂ့ၤ ဆူပၢၤကီၢ်သ့ၣ်တဖၣ်အံၤအအိၣ်ဘၣ် တဲဝဲဒၣ်. အဃိသတးန့ၣ် အါစုအါဘျီ ခီဖျိလၢတၢ်ဂ့ၢ်တၢ်ကျိၤဒ်အံၤန့ၣ် ပှၤသဝီဖိန့ၣ် အသးတမုာ်ဘၣ်. တၢ်ဝဲအံၤန့ၣ် တမ့ၢ်ကဲထီၣ်သးဖဲတသီခံသီဘၣ်, တၢ်ဆၢကတီၢ်ကဲထီၣ်သးန့ၣ်ကဘၣ် 2 နံၣ်ညါလံ တဲဝဲဒၣ်ဒ်န့ၣ်. အဃိန့ၣ် တဲဝဲဒၣ် လၢတၢ်ကတိၤသကိးတၢ်ဒီး အဝဲဒၣ်ပၢၤကီၢ်ခိၣ်လၢကလယၤနံဝထနၤလၢတၢ်တနံၤညါအံၤ သ့ၣ်ညါဘၣ်လၢအဝဲကအိၣ်စ့ၢ်ကီးဒီး ကတီၣ်ထီၣ်ဝဲဒၣ်အကမံးတံာ်တဖု လၢကဃုသ့ၣ်ညါကွၢ်ထံၣ် ပၢၤကီၢ် အဝဲဒၣ်ဃိထံတၢ်အခိၣ်တဂၤအံၤန့ၣ် မ့ၢ်အသကဲးပဝးန့ၣ် ဒ်သိးဒီးပှၤသဝီဖိစံးဝဲဒၣ်စ့ၢ်ကီးဧါ, လၢ 7 သီအတီၢ်ပူၤ. အဃိသတးဒီးန့ၣ်ဒီး တဲဝဲဒၣ် 7 သီမ့ၢ်ထီၣ်ဘးဘျီန့ၣ် ပမ့ၢ်တဒိးန့ၢ်ဘၣ်တၢ်စံးဆၢဘၣ်န့ၣ် ကိဝံး ကံးရုံရၢဖထနၤ တဲဝဲဒၣ်လၢပကဟဲတဘျီကဒီးန့ၣ်လီၤ. ကဲ, အဝဲန့ၣ် အိၣ်တ့ၢ်ဒံးနီၤ တကတၢၢ်ဒံးဘၣ်. လဲၤနီၢ်ပူၤဒံးဒီး ကနၣ်သကိးမ့ၢ်ကတၢၢ်နီၤ. ကဲ, မ့မ့ၢ်လၢဆူမဲာ်ညါတဂၤ, တၢ်တဂၤအံၤန့ၣ် အဝဲတပာ်ဖျါထီၣ်မံၤဘၣ်. တၢ်တဂၤအံၤန့ၣ် အဝဲကဲဝဲဒၣ် ပှၤတံၤခိၣ်ကစၢ်, အဝဲအိးထီၣ်ဒီးအဆဲဖိတဖျၢၣ်, တံၤခိၣ်ဆဲတဖျၢၣ်နီၤ. တဲဝဲဒၣ်ဒ်အံၤအပူၤကွံာ်န့ၣ် နပၢၤကီၢ်တဂၤန့ၣ် တဲဝဲဒၣ် အတၢ်လဲၤတ့ၢ်ခိၣ်လၢသးဆဲပူၤ, သးဆဲန့ၣ်ဒီး တၢ်အိၣ်လၢတမ့ၢ်လၢဝ့ၢ်ဒိၣ်က့ဘၣ်ဒီး ပှၤတ့ၢ်ခိၣ် ပှၤနီၢ်ဒိၣ်န့ၣ် သးဒွးက့တဖျၢၣ်မး 30 လီၤ. မ့မ့ၢ်လၢယိၤကီၢ် မ့မ့ၢ်လၢမဲဆီးပူၤဒီး အဝဲဒၣ် 30 တန့ၢ်လၢၤဘၣ်, လီၤဂာ်ဘၣ်ယၤတဖျၢၣ်ဘူးထီၣ်လၢတပီလံ, 80 တပီလၢအဖီခိၣ်လၢန့ၣ်လံ, တဖျၢၣ် 30 လီၤ တဲဝဲဒၣ်. ဖဲန့ၣ်အခါန့ၣ်ဒီး အဝဲတ့ၢ်ခိၣ်ဝံၤဒီး အတၢ်ဃ့သးတဲဝဲဒၣ် မၤနီၣ် 20 သ့ဧါ တဲဝဲဒၣ်ဒ်န့ၣ် ဒီးသးကွၢ်ဒီးတၢ်အံၤန့ၣ်ကဲ ပၢၤကီၢ်ခိၣ်ဖးဒိၣ်တဂၤညါဒီး 20 ဒီး 20 ဘၣ်နီတမံၤဘၣ်, တၢ်တဟ့ၣ်သးက့ဒီး တဲဝဲဒၣ်, ယိၤကွဲးဝဲဒၣ်ဒ် แต่ตำรวจนายดังกล่าวกลับไม่จ่ายเงิน ครั้งแรกอ้างว่าไม่ได้เอากระเป๋าเงินมา တဲဝဲဒၣ် ဝံသးစူၤ သးတဟဲကၠီၤဘၣ်သးစ့ဒၢးဘၣ် 20 န့ၣ်ဒီး အိၣ်ပာ်စၢၤဒၣ်ဝဲ, လၢခံပၢၢ်ထီၣ်ကဒီးလံနၤ ခံဘျီတဘျီ, ခံဘျီတဘျီတ့ၢ်ဝဲဒၣ်ဝံၤ တသီၣ်တသဲတၢ်နီတမံၤဘၣ် ကဟ့ၣ်ဖးထီလိာ်ယါန့ၢ်သုဘၣ်, မၤမးသးဒ်သိးဒီး အဝဲဒၣ်တၢ်တကဲထီၣ်သးနီတမံၤဘၣ်န့ၣ်, သၢဘျီတဘျီကဒီးတဲဝဲဒၣ်, သၢဘျီတဘျီဟဲတ့ၢ်ခိၣ်, တပျၢ်ညါန့ၣ် တၢ်ဟဲကၠီၤဝဲဒၣ်လၢစံးဒီမၢတဘ့ၣ် ဒီးတၢ်တဲဝဲဒၣ်သးစဲဖိဆံးလီၤ သးစ့တီၣ်တအိၣ်ဘၣ်, အဃိသတးဒီးန့ၣ်ဒီး တုၤမ့ၢ်လၢ အဝဲဒၣ်သးစ့တီၣ်တအိၣ်ဘၣ်ဘျီဒီး အတၢ်ပာ်ကဒါ က့ၤကၠီၤကဒါက့ၤအစ့ဒီမၢတဘ့ၣ်န့ၣ်, ဝံၤဘျီန့ၣ်ဒီး လၢခံသးတထံၣ်အီၤနီတဘျီလၢၤဘၣ် တဲဝဲဒၣ်ဒ်န့ၣ်, အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်တၢ် မၤဆံးအဲၣ်တၢ်တမံၤ တဲဝဲဒၣ်, မၤဆံးအဲၣ်တၢ် ဝံၤဘျီန့ၣ်ဒီး မ့ၢ်တၢ်မၤနၢၤတၢ်တမံၤ, ယိၤတဲဝဲဒၣ် เอาเปรียบ အခီပညီန့ၣ် က့အိၣ် မ့ၢ်ဘၣ်သးဟ့ၣ်န့ၣ် ဟ့ၣ်သ့န့ၣ်တဟ့ၣ်ပှၤဂၤဘၣ်, အဝဲအံၤအဲၣ်ဒိးမၤနၢၤပှၤဖှီၣ်ပှၤနးပှၤဆဲးကစၢ်တဂၤအံၤန့ၣ်, အဃိသတးဒီးန့ၣ်ဒီး တဲဝဲဒၣ်လၢသးတၢ်အိၣ်မူဒီးနးက့ၤ, ဘၣ်မနုၤအဃိသတးလဲၣ် သးဝဲန့ၣ်ဒီး အိၣ်လၢ အဝဲဝ့ၢ်ဖိဆံးယါန့ၣ် ဘၣ်တနံၤနံၤမးနတံၤခိၣ်, နတံၤဘၣ်ခိၣ်ခံဖျၢၣ်သၢဖျၢၣ်လီၤ, ခံဖျၢၣ်သၢဖျၢၣ်ဒီးမၤတတုၤတပီၢ်, အဃိသတးဒီးန့ၣ်ဒီး တဲဝဲဒၣ်သးအိၣ်ဒီးသးတၢ်လၢာ်ဘူၣ်လၢာ်စ့က့ၤ, သးဘၣ်ဟးဃုအီၣ်က့ၤ, သးကဘၣ်ကွၢ်ထွဲသးဖိသးမါက့ၤ, သးဘၣ်လီၤစ့ၢ်ကီးမ့ၣ်အူပှ့ၤက့ၤ တဲဝဲဒၣ်, နလဲၤမၤကၢ်အံၤဘျီဒုးတဲဝဲဒၣ် န့ၢ်ဘၣ်ကျိၣ်န့ၢ်ဘၣ်စ့လွဲလဲၣ်, အဝဲန့ၣ် လၢပှၤတံၤခိၣ်တဂၤတၢ်ပာ်ဖျါ, ကဲ ဆူမဲာ်ညါတဂၤပာ်ဖျါကဒီးဝဲဒၣ်ဒ်အံၤ, တၢ်တဂၤအံၤန့ၣ် အဝဲတပာ်ဖျါအမံၤစ့ၢ်ကီးဘၣ်, တဲဝဲဒၣ်လၢ တဲဝဲဒၣ်တနံၤညါအံၤ သးဟဲပာ်ဖျါထီၣ်သးတပူၤဃီဒီးပှၤသဝီဖိစ့ၢ်ကီးလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ဖဲအပူၤကွံာ်န့ၣ် နပၢၤကီၢ်တဂၤအံၤန့ၣ် တီၣ်ထီၣ်ဝဲဒၣ် ပကတဲသ့မး တၢ်သမံသမိးအလီၢ် ယိၤကိးဝဲဒၣ်လၢ ด่านลอย တၢ်လၢတၢ်သမံသမိးအလီၢ်န့ၣ် တမ့ၢ်လၢအအိၣ်ဂၢၢ်ဂၢၢ်ကျၢၤကျၢၤဘၣ်, အိၣ်ပျောက်ကြားမ့ၢ်နီၤ, ပျောက်ကြား အဝဲဘၣ်သးလဲၤဆီလီၤဖဲလဲၣ်ဒီး လဲၤဆီလီၤဝဲဒၣ်ဖဲန့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢ တၢ်တီၣ်ထီၣ်ဝဲဒၣ် တၢ်သမံသမိးအလီၢ်လၢကျဲမုၢ်ဖးဒိၣ်ဝံၤဘျီန့ၣ် ဃ့အီၣ်ဝဲဒၣ်တၢ်ဘျုးတၢ်ဖှိၣ် ဆူ ပှၤလၢအဟးထီၣ်ဟးလီၤသ့ၣ်တဖၣ် ဒီးလါဂီၢ်မ့ၢ်ဂ့ၤ, အဃိသတးဒီးန့ၣ်ဒီး သးထံၣ်ဘၣ်လၢအဝဲဒၣ် အမ့ၢ်ဖီၣ်ပှၤလၢအမၤဘၣ်ဃးဒီးကသံၣ်ကသီန့ၣ် ကဖီၣ်ဝဲဒၣ်ထဲ ပှၤလၢအအီၣ်ကသံၣ်ကသီသ့ၣ်တဖၣ်လီၤ. မ့မ့ၢ်ပှၤလၢအဆါဝဲဒၣ်သ့ၣ်တဖၣ်န့ၣ် ပျၢ်ကွံာ်ဝဲဒၣ်တဲဝဲဒၣ်, သးတယာ်တဘၣ်က့ဘၣ်, မ့ၢ်အမၤဝဲဒၣ်ဒ်အံၤလၢမနုၤအဃိသတးလဲၣ်. ခီဖျိလၢတၢ်ဂ့ၢ်အဝဲန့ၣ်ဒီး တဲဝဲဒၣ် လၢလီၢ်ကဝီၤအဝဲန့ၣ်န့ၣ် ကသံၣ်ကသီသ့ၣ်တဖၣ်န့ၣ် အါထီၣ်ရးမး, ဒီးတကးဒံးဘၣ် တဲဝဲဒၣ်မုၢ်နၤခီ ဖဲပှၤသဝီဖိသ့ၣ်တဖၣ်န့ၣ် ဟးထီၣ်ဃုအီၣ်ဒ့ၣ် ဟးထီၣ်ဃုအီၣ်ညၣ် လၢမုၢ်နၤခီန့ၣ်ဒီး နပှၤတဂၤအံၤလီၤ ဒီးအပျဲၢ်သၢဂၤလွံၢ်ဂၤန့ၣ် အိၣ်ခိးဖီၣ်အီၣ်တၢ်မးမးလီၤ, ဖီၣ်အီၣ်တၢ်မးမးလီၤ တဲဝဲဒၣ်. ဖီၣ်လၢမတၤဒုးဂ့ၤလဲၣ်နီၤ တၢ်တခါအံၤ ယဆိကမိၣ်သးအိၣ်ဒၣ်တၢ်လၢကဃ့အီၣ်န့ၢ်ဆူၣ်ပှၤစ့လိၤလိၤလီၤ ပှၤတဂၤအံၤန့ၣ်. အဃိသတးဒီးန့ၣ်ဒီး တဲဝဲဒၣ်ခီဖျိလၢတၢ်ဂ့ၢ်တခါအံၤန့ၣ်ဒီး ကဲတၢ်ဘျဲဘၣ်ပှၤသဝီဖိဒိၣ်မးန့ၣ်လီၤ. အဃိသတးန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ကကါအံၤ, အဝဲဒၣ်ပၢၤကီၢ်ခိၣ်ဖဲန့ၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ဖဲဒိးန့ၢ်ဘၣ် ပှၤသဝီဖိသ့ၣ်တဖၣ် အလံာ်အလဲၢ် ဝံၤဘျီန့ၣ်ဒီး အဝဲဒၣ်သးကပာ်ထီၣ်ဝဲဒၣ်ကမံးတံာ်တဖု လၢကဃိထံဝဲဒၣ်ပၢၤကီၢ်ယဲၢ်ဂၤန့ၣ် အတၢ်သကဲးပဝးလၢ 7 သီအတီၢ်ပူၤ ဒီးသးအၢၣ်လီၤ သပှၢ်ပှၢ်လၢသးကဟ့ၣ် တၢ်မ့ၢ်တၢ်တီခံကပၤလၢာ်န့ၣ်လီၤ. အခီပညီန့ၣ်ဒီး လၢန့ၣ်ပၤဒီးသးကဘၣ်ဟ့ၣ်အီၤတၢ်မ့ၢ်တၢ်တီက့ၤ, လၢအံၤတပၤဒီးသးကဘၣ်ဟ့ၣ်အီၤတၢ်မ့ၢ်တၢ်တီက့ၤ. အဝဲန့ၣ်ဒီးထီတစဲးဖိဝံသးစူၤ အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်သးလၢကလယၤနံဝထနၤ, တၢ်ဂ့ၢ်န့ၣ်စးထီၣ်ဝဲဒၣ် အနီၢ်ကီၢ်န့ၣ် တစးထီၣ်ဖဲတၢ်အိၣ်ဖှိၣ်သရၣ်တဂၤန့ၣ် အတၢ်ဂ့ၢ်ဘၣ်, စးထီၣ်ဆိဘၣ်စၢၤဝံၤလံ. ဘၣ်ဆၣ်သနာ်က့ တုၤမ့ၢ်လၢတၢ်အိၣ်ဖှိၣ်သရၣ်တဂၤအဂ့ၢ်အကျိၤ ပၣ်ဃုာ်ထီၣ်ဘျီန့ၣ်ဒီး ပကတဲတ့ၢ်မးလၢကဲထီၣ်ဝဲဒၣ်ဒ်သိးဒီး ဘၣ်တၢ်လူလီၤသိလၢမ့ၣ်အူအပူၤန့ၣ်နီၤ တၢ်ဂ့ၢ်သ့ၣ်တဖၣ်အံၤ ဖးထီဖးယွဲၢ်ထီၣ်ဝဲဒၣ်န့ၣ်လီၤ. ယဆိကမိၣ်သးဒ်ဘၣ်တဘၣ်တၢ်ဂ့ၢ်တခါအံၤန့ၣ်နီၤ part 3 ကအိၣ်သ့သ့နီၤ တမံၤဂ့ၤတလါဂ့ၤခိးကွၢ် တၢ်ကစီၣ်မ့ၢ်လီၤ ယကတဲပျးဂုာ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဝံသးစူၤထီၣ်တကဲးဖိမ့ၢ်န့ၣ် 20 ပာ်ဖျါထီၣ်ဆိဘၣ်စဲးပှဲၤအံၤလီၤ. တၢ်ဘျုး.